ဟံးန့ၢ်သါဂံၢ်ဘါခီဖျိ သရၣ်ဒိၣ်လၢခ့ၣ်ပှၤတၢ်ကစီၣ် ဃုထၢတ့ၢ်လံ လံာ်စီဆှံခံတီၤ တၢတတီၤ ထါစံးထီၣ်ပတြၢၤအယုၢ် 32 အဆၢဖိ 7 နဲဒၣ်အံၤ နမ့ၢ်ယအိၣ်ခူသူၣ်အလီၢ်လီၤ. နကမၤပူၤဖျဲးယၤဒီးတၢ်ကိၢ်တၢ်ဂီၤ, ဒီးနကဒုးအိၣ်ဝးတရံးယၤလၢတၢ်သးဝံၣ်ဘၣ်ဃးဒီးတၢ်မၤပူၤဖျဲးတၢ်လီၤ. ခံတီၤတတီၤ ထါစံးထီၣ်ပတြၢၤအယုၢ် 46 ဆၢဖိ 1 ယွၤမ့ၢ်ပတၢ်ပူၤဖျဲးအလီၢ် ဒီးပဂံၢ်ပဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. ယစံးဘျုးကစၢ်ယွၤလၢဟ့ၣ်ယၤတၢ်ခွဲးတၢ်ယာ် လၢယကဟ့ၣ်နီၤကစၢ်ယွၤအကလုၢ်ကထါလၢဆၢကတီၢ်ခဲအံၤန့ၣ်လီၤ. ဒီးတနွံညါအံၤန့ၣ် မ့ၢ်ထီလၢ်အမုၢ်နံၤ, ယဲယတပာ်သူၣ်ဘၣ်အသးဒီး ယဃုထၢတၢ်စံၣ်တဲၤတဲလီၤအခိၣ်တီလၢအဂၤလီၤ. ဘၣ်ဆၣ် ကစၢ်ယွၤအကလုၢ်ကထါန့ၣ် ပမ့ၢ်ဆှၢန့ၢ်ဘၣ်ခဲလၢာ်လီၤ. ဒ်မ့ၢ်ထီလၢ်အမုၢ်တနံၤအသိးန့ၣ် ဒုးသ့ၣ်နီၣ်ထီၣ်ပှၤလၢပကစၢ်သးဘိယ့ၣ်ၡူးခရံာ် ပဝဲဒၣ်ဟဲလီၤဟံးန့ၢ်ပှၤကညီအက့ၢ်အဂီၤ အိၣ်မူဝဲဒၣ်, ဒီးသ့ၣ်ညါဝဲဒၣ်လၢအဆၢကတီၢ်ဘၣ်လၢကဘၣ်က့ၤထီၣ်ဆူအပၢ်အိၣ်ဘူးထီၣ်လံ. အဃိသတးဒီး ပဝဲဒၣ်ဒုးသ့ၣ်ညါ ပှၤဂီၢ်မုၢ်သ့ၣ်တဖၣ် လၢအဝဲဒၣ်မ့ၢ်ဒၣ်မ့ၤၡံယၤတဂၤလၢဟဲလီၤလၢဟီၣ်ခိၣ်ချၢ လၢကအုၣ်က့ၤခီၣ်က့ၤပှၤဟီၣ်ခိၣ်ဖိန့ၣ်လီၤ. ဖဲအဝဲမၤသီတၢ်အခါန့ၣ် တဒုးန့ၢ်အသးဖျိဖျိဖျါဖျါ ဒ်မ့ၢ်မ့ၤၡံယၤ ပှၤအုၣ်က့ၤခီၣ်က့ၤတၢ်တဂၤဘၣ်. မ့ၢ်လၢဆၢကတီၢ်တဘၣ်ဒ်အံၤအဃိ, လၢတၢ်ဂ့ၢ်အဂၤအဃိန့ၣ် တၢ်နာ်သ့ၣ်တဖၣ်ဒၣ်လဲာ် ဖဲအတဲအီၤလၢနမ့ၢ်တၢ်ထီကတၢၢ်, တၢ်ထီကတၢၢ်အဖိခွါန့ၣ် အဝဲတဟ့ၣ်အခွဲးယာ်လၢတၢ်နာ်ကတဲပှၤဂုၤပှၤဂၤဘၣ်. ကစၢ်ယ့ၣ်ၡူးခရံာ်မ့ၢ်မ့ၤၡံယၤတဂၤန့ၣ်လီၤ. တၢ်လၢမ့ၤၡံယၤန့ၣ် မ့ၢ်ဒၣ်ပှၤလၢဘၣ်တၢ်ဖှူအီၤမ့ၢ်ဂ့ၤ, ပှၤလၢအုၣ်က့ၤခီၣ်က့ၤတၢ်မ့ၢ်ဂ့ၤန့ၣ်လီၤ. ပမ့ၢ်ကွၢ်လၢလံာ်စီဆှံအလီၢ်လံၤ, လံာ်စီဆှံအပူၤန့ၣ် ဝံသ့ၣ်တဖၣ် လံာ်စီဆှံတဲဘၣ်ပှၤဘၣ်ဃးဒီးကစၢ်ခရံာ် မ့ၢ်မ့ၤၡံယၤန့ၣ် ဖျါဝဲဒၣ်တကးန့ၣ်ဘၣ်အဘီ 300 ဘးန့ၣ် လၢထီၣ်ပှဲၤထီၣ်ဝဲဒၣ်လၢပကစၢ်သးဘိယ့ၣ်ၡူးခရံာ်အပူၤန့ၣ်လီၤ. အဃိသတးဒီးပှၤတဂၤလၢပှၤတဲဆိအဂ့ၢ်လၢကလၢထီၣ်ပှဲၤထီၣ် အဘီ 300 ဘျဲၣ်တဂၤအံၤန့ၣ် မ့တမ့ၢ်မ့ၤၡံယၤဒီးကမ့ၢ်မတၤတဂၤလဲၣ်န့ၣ်ဘၣ်လီၤ. ဒီးလံာ်စီဆှံတၢ်အၢၣ်လီၤအီလီၤသ့ၣ်တဖၣ်န့ၣ် လၢထီၣ်ပှဲၤထီၣ်ဝဲဒၣ်ပှီၢ်ပှီၢ်ဒီးအိၣ်တီၢ်ဒၣ်ထဲ တအါန့ၢ်ဘၣ် 10 မျးကယၤဘၣ်ဒီးကလၢထီၣ်ပှဲၤထီၣ်ခဲလၢာ်လီၤ. အဃိသတးဒီးပသ့ၣ်ညါလၢပဝဲဒၣ်ပှၤခရံာ်ဖိသ့ၣ်တဖၣ် ပအိၣ်လၢဆၢကတီၢ်လၢ မုၢ်နံၤခံကတၢၢ်လံ. အဃိသတးဒီးအလီၢ်အိၣ်လၢ ပကသူၣ်ပူၤသးအါထီၣ်လၢကစၢ်ယွၤအအိၣ်န့ၣ်လီၤ. ထီလၢ်အမုၢ်နံၤ ပှၤဂီၢ်မုၢ်သ့ၣ်တဖၣ် ဖိဒံဖိသၣ်သ့ၣ်တဖၣ် သူၣ်ခုသးခုသူၣ်ပိၢ်သးဝး ဒီးသုကွၢ်ဝဲဒၣ်ပှၤတဂၤအံၤမ့ၢ်မတၤလဲၣ်. ပဝဲလၢပှၤခရံာ်ဖိသ့ၣ်တဖၣ်အဂီၢ်န့ၣ် ပတဲဒီးလၢ ပှၤတဂၤအံၤန့ၣ် မ့ၢ်ဒၣ်ကစၢ်ယ့ၣ်ၡူးခရံာ် ကစၢ်ယွၤလၢဟံးန့ၢ်ပှၤဟီၣ်ခိၣ်ဖိအက့ၢ်အဂီၤနီၢ်နီၢ်န့ၣ်လီၤ. အဃိပဝဲပှၤဘျၢထံခရံာ်ဖိသ့ၣ်တဖၣ်န့ၣ် ပနာ်လၢကစၢ်ယ့ၣ်ၡူးခရံာ်န့ၣ် မ့ၢ်ဒၣ်ယွၤလီၤ. ပနာ်သးစီဆှံ, ပနာ်ပၢ်ကစၢ်ဖိကစၢ်သးစီဆှံ ကစၢ်ယွၤသၢဂၤတဂၤဃီလၢအမ့ၢ်တၢ်ဒ်လီၢ်လီၢ်န့ၣ်လီၤ. အဃိဒီးပဆၢလၢပတၢ်စူၢ်တၢ်နာ်အံၤန့ၣ် မ်ပသုတမၤဒ်ဝံၤဒ်ဝီၤလၢဆၢကတီၢ်ကီခဲတဂ့ၤ. ဒီးယစံးဘျုးဘၣ်စ့ၢ်ကီး စှၤမုၢ် April Grant လၢယသုးကျဲၤန့ၢ်ယၤ လၢပှၤသးစၢ်ဖိခံဂၤ ကသးဝံၣ်တၢ်သးဝံၣ်မုၢ်ကၢၢ်န့ၣ်လီၤ. အဝဲန့ၣ်န့ၣ်ဘၣ်ဃးဒီးယတရားဟောချက်တစဲးဖိစ့ၢ်ကီးန့ၣ်လီၤ. တၢ်သးဝံၣ်န့ၣ် ပှၤအါဂၤဘၣ်သ့ၣ်သ့ၣ်ကနၢ်ဟူဘူးဝဲ ဒီးကသ့ၣ်ညါဝဲ တၢ်ဂ့ၢ်မိၢ်ပှၢ်န့ၣ် မ့ၢ်ဒၣ်ကစၢ်ယွၤန့ၣ် မ့ၢ်ဒၣ်ကစၢ်ဒ်လီၢ်လီၢ်လီၤ. မ့ၢ်ဒၣ်ကစၢ်လၢအိၣ်လၢကစၢၢ်ခိၣ်မ့ၢ်ဂ့ၤ, မ့ၢ်ဒၣ်ကစၢ်လၢအိၣ်လၢတြီလာ်မ့ၢ်ဂ့ၤ, မ့ၢ်ဒၣ်ကစၢ်မုၢ်နံၤကစၢ်မ့ၢ်ဂ့ၤ, မုၢ်ခံးကစၢ်မ့ၢ်ဂ့ၤ, ဘၣ်မုာ်အခါန့ၣ်မ့ၢ်ပကစၢ်မ့ၢ်ဂ့ၤ, ဘၣ်ဖှီၣ်အခါန့ၣ်မ့ၢ်ပကစၢ်မ့ၢ်ဂ့ၤန့ၣ်လီၤ. အခီပညီန့ၣ် ကစၢ်ယွၤန့ၣ်မ့ၢ်ကစၢ်တဂၤလၢအိၣ်ဒီးပှၤထီဘိ, ဖဲပအိၣ်မုာ်အိၣ်ခုၣ်မ့ၢ်ဂ့ၤ, ဖဲပအိၣ်လၢတၢ်ဘၣ်ယိၣ်ဘၣ်ဘီ, တၢ်သူၣ်ကိၢ်သးဂီၤ, ဒ်လၢတၢ်သးဝံၣ်တဲဝဲလၢပအိၣ်လၢတြီလာ်အဆၢကတီၢ်မ့ၢ်ဂ့ၤ, ဒီးဖဲပအိၣ်လၢတၢ်မုာ်တၢ်ခုၣ် ဒ်လံာ်တၢ်သးဝံၣ်တဲဝဲလၢပအိၣ်လၢမုၢ်နံၤအဆၢကတီၢ်မ့ၢ်ဂ့ၤ, ပအိၣ်လၢတၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီအဆၢကတီၢ်လၢမ့ၢ်မုၢ်နၤအဆၢကတီၢ်မ့ၢ်ဂ့ၤန့ၣ် ကစၢ်ယွၤအိၣ်ဒီးပှၤမၤစၢၤပှၤသ့ထီဘိန့ၣ်လီၤ. အဃိတၢ်ဂ့ၢ်မိၢ်ပှၢ်လၢယဃုထၢလၢမုၢ်တနံၤညါန့ၣ် မ့ၢ်ဒၣ် တၢ်အိၣ်ခူသူၣ်အလီၢ်န့ၣ်လီၤ. တၢ်အိၣ်ခူသူၣ်အလီၢ် the hiding place တၢ်အိၣ်ခူသူၣ်အလီၢ်န့ၣ်လီၤ. ဘၣ်မနုၤယဃုထၢလဲၣ်န့ၣ် ဒ်ပသ့ၣ်ညါအသိး ခဲပထံကီၢ်တဘ့ၣ်အိၣ်လၢတၢ်သဘံၣ်ဘုၣ်ပူၤ လၢတၢ်ပျံၤတၢ်ဖုးပူၤ တၢ်ဘၣ်ယိၣ်ဘၣ်ဘီပူၤ ပှၤအါဒံအါဂၤ ဟးထီၣ်လၢ comfort zone ဘၣ်လဲၤဃ့ၢ်အိၣ်လၢတၢ်လီၢ်အံၤ လီၤဆီဒၣ်တၢ် ပှၤသးစၢ်သ့ၣ်တဖၣ်လၢသးအိၣ် 18 နံၣ်ဘျဲၣ်သ့ၣ်တဖၣ်န့ၣ် လၢတၢ်ပျံၤတၢ်ဖုးအပူၤ ဘၣ်ဟးထီၣ်လၢအတၢ်အိၣ်တၢ်ဆိးအလီၢ် ဘၣ်ဃ့ၢ်ကွံာ်ဆူတၢ်လီၢ်တၢ်ကျဲ. အဃိတၢ်လၢယအဲၣ်ဒိးဟ့ၣ်ဂံၢ်ဘါပဝဲဒၣ် ပှၤကီၢ်ပယီၤဖိကိးနီၢ်ဂၤဒဲးန့ၣ် မ့ၢ်ဒၣ်တၢ်အိၣ်ခူသူၣ်အလီၢ်, ပအိၣ်ဒီးတၢ်အိၣ်ဒီးတၢ်ခူသူၣ်, တၢ်အိၣ်ခူသူၣ်အလီၢ်န့ၣ်လီၤ. ဖဲစံးပတြၢၤ 36 အဆၢဖိ 7 န့ၣ် ပှၤကွဲးထါစီၤဒၤဝံးတဲဝဲဒၣ်, နဲဒၣ်အံၤ နမ့ၢ်ယအိၣ်ခူသူၣ်အလီၢ်လီၤ. နကမၤပူၤဖျဲးယၤဒီးတၢ်ကိၢ်တၢ်ဂီၤ, ဒီးနကဒုးအိၣ်အတရံးယၤလၢတၢ်သးဝံၣ်ဘၣ်ဃးဒီးတၢ်မၤပူၤဖျဲးတၢ်လီၤ. စီၤဒၤဝံးသ့ၣ်ညါဒၣ်လၢအဝဲဒၣ်တၢ်အိၣ်ခူသူၣ်အလီၢ်န့ၣ် မ့ၢ်ဒၣ်ကစၢ်ယွၤန့ၣ်လီၤ. ထါစံးပတြၢၤ 46 အဆၢဖိ 1, ယွၤမ့ၢ်ပတၢ်ပူၤဖျဲးအလီၢ်, ဒီးပဂံၢ်ပဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. ကဲပဝဲဒၣ်ပှၤကီၢ်ပယီၤဖိသ့ၣ်တဖၣ် ပအိၣ်လၢတၢ်ကိၢ်တၢ်ဂီၤအပူၤ, ဘၣ်ဆၣ်ပဝဲပှၤခရံာ်ဖိသ့ၣ်တဖၣ် ပမ့ၢ်ပာ်ဂံၢ်ပာ်လၢပကစၢ်ယွၤန့ၣ် ကစၢ်ယွၤန့ၣ် မ့ၢ်ပတၢ်ပူၤဖျဲးအလီၢ် ဒီးပဂံၢ်ပဘါ လၢကမၤပူၤဖျဲးပှၤလၢတၢ်ကိၢ်တၢ်ဂီၤအပူၤန့ၣ်လီၤ. ပှၤခရံာ်ဖိပိာ်မုၣ်လၢမ့ၣ်အူသၣ်ဖျါလၢအပူၤကွံာ်တဘျုးနံၣ် အမံၤမ့ၢ် Corrie ten Boom, အဝဲဒီးပှၤဟံၣ်ဖိဃီဖိသ့ၣ်တဖၣ်န့ၣ် လၢတၢ်ဒုးသုးဖးဒိၣ်ခံဘျီတဘျီန့ၣ် လၢအဝဲသ့ၣ်အိၣ်တၢ်အလီၢ်အဟံၣ်န့ၣ် အိၣ်ဝဲဒၣ်ဒီးတၢ်အိၣ်ခူသူၣ်အလီၢ်, အိၣ်ဒီးတၢ်အိၣ်ခူသူၣ်အလီၢ်ဒီး ဘၣ်လၢ ဒုတိယကမ္ဘာစစ်အဃိသတးဒီး ပှၤ Germany ဖိသ့ၣ်တဖၣ်န့ၣ် လူၤဃုဖီၣ်ပှၤယူဒၤဖိသ့ၣ်တဖၣ် လၢကမၤသံဝဲဒၣ်အဂီၢ်န့ၣ်လီၤ. အဃိ Corrie ten Boom အမိၢ်အပၢ်သ့ၣ်တဖၣ် ဒ်မ့ၢ်ပှၤသူၣ်ဂ့ၤသးဝါသ့ၣ်တဖၣ်အသိး, ပှၤခရံာ်ဖိသ့ၣ်တဖၣ်အသိးန့ၣ် ပာ်ခူသူၣ်ပှၤယူဒၤဖိ, ပှၤ Jew သ့ၣ်တဖၣ်, ပှၤယူဒၤဖိသ့ၣ်တဖၣ် ဒီးလၢတၢ်အိၣ်တၢ်ဆိးအလီၢ်န့ၣ်လီၤ. လၢခံဒီး ပှၤ Nazi Germany သုးတဖၣ်ထံၣ်န့ၢ်အဝဲသ့ၣ်တၢ်အိၣ်ခူသူၣ်အလီၢ် အဃိသတးဒီး အဝဲသ့ၣ်ဟံၣ်ဖိဃီဖိကိးနီၢ်ဂၤဒဲးန့ၣ် ဘၣ်တၢ်ဖီၣ်န့ၢ်အဝဲသ့ၣ်ဒီး တၢ်ဆှၢဝဲမုၢ်သ့ၣ်လၢ concentration camp လၢမ့ၢ်တၢ်လီၢ်လၢ ပှၤမၤအၢမၤနး ပှၤလၢ ပှၤဖီၣ်ဝဲမုၢ်သ့ၣ်တဖၣ်အလီၢ်န့ၣ်လီၤ. ဘၣ်ဆၣ်န့ၣ် Corrie ten Boom ဝဲဒၣ်မၤန့ၢ်တၢ်ဂံၢ်တၢ်ဘါ လၢဖဲအိၣ်လၢ camp အပူၤဒၣ်လဲာ် ဒီးကစၢ်ယွၤမၤပူၤဖျဲးအီၤလီၤလိၢ်လီၤလး, ဒီးလၢခံန့ၣ် အဝဲဒၣ်ကဲထီၣ်ပှၤတဂၤလၢအလုၢ်ဒိၣ်ပှ့ၤဒိၣ်, ပှၤလၢအသူၣ် ရင့်ကျက်မှုဖးဒိၣ်လၢ အိၣ်ဒီး ရင့်ကျက်မှု maturity လၢနီၢ်သးတကပၤ ဒီးကဲထီၣ်တၢ်ဂံၢ်တၢ်ဘါလၢပှၤခရံာ်ဖိဟါဂၤအဂီၢ်န့ၣ်လီၤ. စီၤဒၤဝံးစံးလၢကစၢ်ယွၤန့ၣ် နမ့ၢ်ယအိၣ်ခူသူၣ်အလီၢ်လီၤ. စီၤဒၤဝံးအတၢ်အိၣ်မူန့ၣ် ဘၣ်လဲၤခီဖျိတၢ်အကလုာ်ကလုာ် အိၣ်ဒီးအထီၣ်အလီၤ, မုာ်တဘျီဘျီ ဖှီၣ်တဘျီဘျီ ဘၣ်လဲၤခီဖျိလၢတၢ်သံတၢ်ပှၢ်အကျဲ, တၢ်နးတၢ်ဖှီၣ်အကျဲ, တၢ်ဃုမၤသံအီၤအကျဲ, ဘၣ်ဆၣ်န့ၣ်န့ၣ် ခီဖျိလၢကစၢ်ယွၤအတၢ်အိၣ်ဒီးအဃိဒီး အဝဲဒၣ်ဃ့ၢ်ဆူကစၢ်ယွၤအအိၣ် လၢအမ့ၢ်တၢ်အိၣ်ခူသူၣ်လီၢ်အဃိဒီး ကစၢ်ယွၤမၤပူၤမၤဖျဲးအီၤန့ၣ်လီၤ. အဃိပကမၤလိသကိး တၢ်ဂ့ၢ်စှၤဘီလၢဘၣ်ဃးဒီး ပတၢ်အိၣ်ခူသူၣ်အလီၢ်န့ၣ်လီၤ. တၢတဘီန့ၣ် ပဝဲကိးဂၤဒဲး ပလိၣ်ဘၣ်တၢ်အိၣ်ခူသူၣ်အလီၢ်လီၤ. ပဝဲကိးဂၤ ပလိၣ်ဘၣ်တၢ်ခူသူၣ်အလီၢ်လီၤ. All of us need a hiding place န့ၣ်လီၤ. လၢပတၢ်အိၣ်မူအဂၤအပူၤ ပလိၣ်ဘၣ်တၢ်အိၣ်ခူသူၣ်အလီၢ်န့ၣ်လီၤ. ပဝဲလၢပှၤကီၢ်ပယီၤဖိသ့ၣ်တဖၣ် ပအိၣ်ဘၣ်မုာ်မုာ်ခုၣ်ခုၣ် အဆၢကတီၢ်အိၣ် ဒီးအခဲအံၤန့ၣ် ပှၤကီၢ်ပယီၤဖိအါတက့ၢ်န့ၣ် အိၣ်လၢတၢ်တမုာ်တခုၣ်အပူၤ တၢ်ဘၣ်ယိၣ်ဘၣ်ဘီအပူၤ အဃိသတးဒီးဟံၣ်ဃီအဖျၢၣ် 70,000 ဘျဲၣ် ဘၣ်တၢ်မၤဟးဂီၤအီၤ, ပှၤလၢအကလးဘၣ်တၢ်ဖီၣ်အီၤ, ပှၤလၢအကကွဲၢ်ဘၣ်ဃ့ၢ်မှံဟးဖျိးကဲထီၣ် ဒုက္ခသည် သ့ၣ်တဖၣ် အိၣ်ဝဲဒၣ်. အဃိဒီးပှၤလၢဘၣ်ဃ့ၢ်မှံဟးဖျိးသ့ၣ်တဖၣ် ဘၣ်ဟးထီၣ်ကွံာ်လၢအ comfort zone တၢ်လီၢ်လၢအိၣ်ဝဲဒၣ်မုာ်ပျီၣ်သ့ၣ်တဖၣ်အဂီၢ်န့ၣ် ဘၣ်ဃုဝဲဒၣ်တၢ်အိၣ်ခူသူၣ်အလီၢ် ဒီးဘၣ်ဃ့ၢ်ကွံာ်ဆူတၢ်လီၢ်ဂၤန့ၣ်လီၤ. ပတၢ်အိၣ်မူဒ်ပတဲအသိးန့ၣ် အိၣ်ဒီးအထီၣ်အလီၤ, အိၣ်ဒီးမုာ်တၢ်ကပီၤတဘျီဘျီ, အိၣ်ဒီးတၢ်ကဒုတဘျီဘျီ, ပလဲၤခီဖျိဘၣ်တၢ်မၤနၢၤတဘျီဘျီ, ပလဲၤခီဖျိဘၣ်တၢ်ကီတၢ်ခဲသ့ၣ်တဖၣ်တဘျီဘျီန့ၣ်လီၤ. တၢ်ဒဲးဘးဒီးတၢ်လ့ပစီ မၤဆူၣ်ပှၤလၢပကလဲၤဆူတၢ်အိၣ် တၢ်ခူသူၣ်အလီၢ်န့ၣ်လီၤ. မ် sin and temptation force us to go to hiding place. စီၤဒၤဝံး ဝဲဒၣ်ဘၣ်ကွၢ်ဆၢၣ်မဲာ်ဒီးတၢ်ဒဲးဘးန့ၣ် အဝဲဃ့ၢ်ဆူတၢ်အိၣ်ခူသူၣ်လီၢ်လၢအမ့ၢ်ကစၢ်ယွၤ, ဒီးကစၢ်ယွၤမၤပူၤမၤဖျဲးအီၤန့ၣ်လီၤ. အဃိပဝဲဒၣ်သ့ၣ်တဖၣ် ပကြၢးလီၤဒီးစီၤဒၤဝံး, ဒ်ပမ့ၢ်ပှၤဟီၣ်ခိၣ်ဖိအသိး ပမ့ၢ်ပမၤဘၣ်တၢ်ဒဲးဘး, ဘၣ်ဆၣ်န့ၣ် ပကြၢးပီၢ်ယၢ်လီၤက့ၤပသး, ပမ့ၢ်ပီၢ်ယၢ်လီၤက့ၤပသး သၢဖျၢၣ်ဒီးကစၢ်ယွၤမ့ၢ်ကစၢ်တဂၤလၢ ပျၢ်ပတၢ်ဒဲးဘးဒီးတူၢ်လိာ်က့ၤပှၤလၢပတၢ်အိၣ်မူအပူၤန့ၣ်လီၤ. တဘျီတခီၣ် မုၣ်ကီၤလံၢ်စ့ၢ်ကီး သူတၢ်လ့ပစီလၢကမၤဟးဂီၤပှၤန့ၣ်လီၤ. မုၣ်ကီၤလံၢ်သူတၢ်လ့ပစီလၢကမၤဟးဂီၤပှၤန့ၣ်လီၤ. ကစၢ်ယ့ၣ်ၡူးခရံာ်ဒုၣ်တၢ်အီၣ်တၢ်အီ အသီ 40 ဝံၤ မုၣ်ကီၤလံၢ်ဟဲလ့ပစီအီၤန့ၣ်လီၤ. ဘၣ်ဆၣ်လၢအဝဲဒၣ် မၤနၢၤမုၣ်ကီၤလံၢ်လၢ ကစၢ်ယွၤအကလုၢ်ကထါန့ၣ်လီၤ. ကိးပဝဲပှၤဟီၣ်ခိၣ်ဖိကိးနီၢ်ဂၤဒဲး ပဘၣ်ကွၢ်ဆၢၣ်မဲာ် တၢ်လ့ပစီသ့ၣ်တဖၣ်စ့ၢ်ကီးလီၤ. အခဲအံၤပှၤသူၣ်စၢ်သးဘီၣ် ပှၤအါဒံအါဂၤ ဘၣ်ဃ့ၢ်ကွံာ်လၢတၢ်အိၣ်တၢ်ဆိးလီၤ. ဘၣ်ထီၣ်လီၤဃံၤလဲၤအိၣ်လၢတၢ်လီၢ်ဂၤန့ၣ် မ့ၢ်ဒၣ်တၢ်လ့ပစီတမံၤစ့ၢ်ကီးန့ၣ်လီၤ. အဃိအလီၢ်အိၣ်လၢဒ်ကစၢ်ယ့ၣ်ၡူးခရံာ်မၤနၢၤမုၣ်ကီၤလံၢ် မၤနၢၤတၢ်လ့ပစီ ခီဖျိလၢကစၢ်ယွၤကလုၢ်ကထါအသိးန့ၣ် ပဝဲဒၣ်သ့ၣ်တဖၣ် မ်ပကမ့ၢ်ပှၤသ့ၣ်တဖၣ်လၢဖးကစၢ်ယွၤကလုၢ်ကထါ, ဒီးကစၢ်ကလုၢ်ကထါကဒိၣ်စိလၢပပူၤ, ဒီးပကတဒီတဒါမုၣ်ကီၤလံၢ်အတၢ်ပစီ, တၢ်လ့ပစီလၢပပူၤန့ၣ်တက့ၢ်. ပဝဲဒၣ်ဒ်ပှၤဟီၣ်ခိၣ်ဖိအသိး ပဘၣ်ယိၣ်ဘၣ်ဘီတၢ်အိၣ်အါမးန့ၣ်လီၤ. အခဲအံၤဟီၣ်ခိၣ်အံၤန့ၣ် ပဘၣ်ယိၣ်ဘၣ်ဘီလၢ nuclear တၢ်ဒုးမ့ၢ်ဂ့ၤ, biological တၢ်ဒုးလၢအမ့ၢ်ဇံဝ စစ်ပွဲ သ့ၣ်တဖၣ်, chemical တၢ်ဒုးလၢအမ့ၢ်ဓာတု စစ်ပွဲ သ့ၣ်တဖၣ်, စုကဝဲၤသ့ၣ်တဖၣ် လၢတၢ်ကသူအီၤလၢတၢ်ဒုးတၢ်ယၤအပူၤ လၢပကဘၣ်ကွၢ်ဆၢၣ်မဲာ်သ့ၣ်တဖၣ်လီၤ. အဃိပှၤလၢဒိၣ်ကျိၣ်ဒိၣ်စ့သ့ၣ်တဖၣ်န့ၣ် အိၣ်ကတဲာ်ကတီၤတ့ၢ်လံအသးလၢ nuclear war, nuclear တၢ်ဒုးမ့ၢ်ကဲထီၣ်န့ၣ် အဝဲမ့ၢ်သ့ၣ်ကတဒီတဒါအသးဒ်လဲၣ်, ဒီးအဝဲမ့ၢ်သ့ၣ်ကတဲာ်ကတီၤတ့ၢ်လံအသးလီၤမး. လၢပထံကီၢ်ဒၣ်လဲာ်န့ၣ် ခဲန့ၣ်န့ၣ် တၢ်ကစီၣ်ဟူထီၣ်ဝဲဒၣ်လၢ သုးအၢသုးသီတဖုန့ၣ် သူဝဲဒၣ် ဇံဝ လက်နက် လၢတၢ်ဒုးတၢ်ယၤအဃိ ပှၤတနီၤနီၤဘၣ်ကွၢ်ဆၢၣ်မဲာ်ဒီး ဇံဝ တၢ်ဆူးတၢ်ဆါသ့ၣ်တဖၣ်, ပိုးမွှားတၢ်ဆူးတၢ်ဆါသ့ၣ်တဖၣ် မ့ၢ်ဂ့ၤ chemical တၢ်ဒုးတၢ် ဓာတု လက်နက် အဃိန့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲသ့ၣ်တဖၣ် အိၣ်ဝဲဒၣ်န့ၣ်လီၤ. ဘၣ်ဆၣ်ပဝဲပှၤခရံာ်ဖိသ့ၣ်တဖၣ်အဂီၢ်န့ၣ် ပတၢ်အိၣ်တဒုအလီၢ်န့ၣ် မ့ၢ်ဒၣ်ကစၢ်ယွၤလၢပတၢ်အိၣ်မူအပူၤန့ၣ်လီၤ. ကစၢ်ယွၤကမ့ၢ်ပတၢ်အိၣ်ကဒုအလီၢ် ဖဲသးသမူဘၣ်ကွၢ်ဆၢၣ်မဲာ်ဒီး တၢ်လီၤပျံၤလီၤဖုး လီၤဘၣ်ယိၣ်ဘၣ်ဘီဒၣ်လဲာ်န့ၣ်လီၤ. တၢ်လၢကစၢ်ယွၤမၤတသ့တအိၣ်နီတမံၤဘၣ်. နီၢ်အ့စတၢ်ဒီးပှၤယူဒၤဖိသ့ၣ်တဖၣ် ဖဲအဝဲမ့ၢ်သ့ၣ်နၢ်ဟူလၢစီၤဟၤမၣ် ကူၣ်လၢကမၤဟါမၢ်ကွံာ် မၤသံကွံာ်ပှၤယူဒၤဖိခဲလၢာ်အခါန့ၣ် အဝဲမ့ၢ်သ့ၣ်ဒုၣ်တၢ်တအီၣ်တၢ်အီဒီးပူၤဖျဲးဝဲဒၣ်န့ၣ်လီၤ. အဃိပဝဲဒၣ်သ့ၣ်တဖၣ်လၢ ဆၢကတီၢ်လၢလီၤပျံၤလီၤဖုးလီၤဘၣ်ယိၣ်အံၤန့ၣ် ပမ့ၢ်သူၣ်ဘူၣ်သးဆူကစၢ်အိၣ် ဃ့လၢကစၢ်ယွၤအအိၣ်နီၢ်နီၢ်သၢပျၢၤဒီး ကစၢ်ယွၤကမၤပူၤမၤဖျဲးပှၤလၢ တၢ်ကီတၢ်ခဲ တၢ်လၢပဘၣ်ဘၣ်ယိၣ်သ့ၣ်တဖၣ်န့ၣ်လီၤ. ဖဲအပူၤကွံာ် စးထီၣ်လၢ Facebook ပူၤန့ၣ် ယထံၣ်တၢ်အိၣ်ဖှိၣ်သရၣ်တဂၤဟီတရါ, တၢ်လၢတၢ်ဟီတရါပူၤန့ၣ် တၢ်ဂ့ၢ်အီၤ ယနၢ်ဟူတ့ၢ်လံ, ဒီးယတဲတ့ၢ်လံလီၤ. မ့ၢ်ဒၣ် ပိာ်မုၣ်တဂၤ အဝဲဒၣ်ဒိးကဘီယူၤ ဆူ New Zealand ဒီးကက့ၤဆူ Australia, ဒိးကဘီယူၤအခါန့ၣ် လၢတၢ်ဖးဖီန့ၣ် ကလံၤမုၢ်လီၤသတူၢ်ကလာ် လီၤသီၣ် လီၤဖးဒိၣ်သီၣ်, အဝဲမ့ၢ်သ့ၣ်ကဘီယူၤ ဘၣ်လဲၤခီဖျိ air pocket လၢအမ့ၢ် ကဘီယူၤထီၣ်လီၤထီၣ်လီၤလၢတၢ်အၢၣ်ကျါဒ်န့ၣ် ဘၣ်ပျံၤဘၣ်ဖုးတၢ်ဒိၣ်ဒိၣ်ကလဲာ် လီၤဖျးတၢ်ဒိၣ်ဒိၣ်ကလဲာ်, ဒီးအဝဲဒၣ်ဘါထုကဖၣ်တၢ်, ဒီးဖဲန့ၣ်န့ၣ် လၢကဘါပိာ်မုၣ်တဂၤ သုကွၢ် နမ့ၢ်ပှၤခရံာ်ဖိဧါဒီး တဲယမ့ၢ်ပှၤခရံာ်ဖိလီၤ. ဒီးဂဲၤကဲပကထုကဖၣ်ဒ်သိးသိးဒီး အဝဲမ့ၢ်သ့ၣ်ထုကဖၣ်ဝဲဒၣ်ဒ်သိးသိးန့ၣ်လီၤ. ဒီးတစိၢ်ဖိဒီး လီၤဖျးတၢ်ဘှ့ၣ် ကလံၤမုၢ်ဘှ့ၣ် တချုးဘှ့ၣ်န့ၣ် တၢ်တဟူးတဂဲၤလၢကဒိတၢ်ဂီၤလၢတၢ်ချၢ, ဒီးအဝဲဒၣ်ဒိတၢ်ဂီၤလၢတၢ်ချၢ, တၢ်လၢခံဒီး ကဘီယူၤန့ၣ်ဘၣ်လီၢ်ဘၣ်စးက့ၤ မူခိၣ်မူလိၤန့ၣ်ဘၣ်လီၢ်ဘၣ်စး, အဃိအဝဲသ့ၣ်ပူၤဖျဲးလၢတၢ်သံတၢ်ပှၢ်န့ၣ်လီၤ. က့ၤတုၤလၢတၢ်အိၣ်တၢ်ဆိးလီၢ်န့ၣ် အဝဲဒၣ်လဲၤ ဆ့ယ့ၤတၢ်ဂီၤလၢဒိဝဲဒၣ်, ဒီးတုၤမ့ၢ်လဲၤဟံးန့ၢ်ယ့ၤတၢ်ဂီၤန့ၣ် ပှၤလၢအကူတၢ်ဂီၤတဂၤတဲဒၣ်, တုၤလဲၤမၤန့ၢ်တၢ်ဂီၤအံၤဖဲလဲၣ်, ဒီးပိာ်မုၣ်န့ၣ်တဲဒၣ်လၢသးဒိ လၢသးအိၣ်လၢကဘီယူၤပူၤ ဒီးသးဒိလၢတၢ်ချၢန့ၣ်လီၤ. ဒီးပှၤလၢအကူတၢ်ဂီၤအံၤ ဒီးဟံၣ်ဖိဃီဖိသ့ၣ်တဖၣ်န့ၣ် ကဲထီၣ်ပှၤခရံာ်ဖိလီၤ. ဒီးသရၣ်လၢအတဲတၢ်ဂ့ၢ်အံၤန့ၣ် ပာ်ဖျါထီၣ်စ့ၢ်ကီး ကစၢ်ယ့ၣ်ၡူးခရံာ်အဂီၢ်, ဘၣ်ဆၣ်န့ၣ်အမဲာ်သၣ်ဒုန့ၣ်တဖျါဘၣ်. ဘၣ်ဆၣ်ကစၢ်ခရံာ်အဂီၢ်ဒုဖျါအဂ့ၤဂ့ၤဘၣ်ဘၣ် လၢအိၣ်လၢကဘီယူၤအချၢန့ၣ်လီၤ. အဝဲန့ၣ်ပာ်ဖျါဒၣ်လၢကစၢ်ယ့ၣ်ၡူးခရံာ်တဂၤ မ့ၢ်ကစၢ်တဂၤလၢမၤဘှ့ၣ်ဘှီၣ်ကလံၤမုၢ်သီၣ်ဂီၤမုၢ်သ့ ဖဲဒ်လၢအိၣ်မူလၢဟီၣ်ခိၣ်ချၢအခါအသိးန့ၣ်လီၤ. အဃိပဝဲဒၣ်သ့ၣ်တဖၣ် ဖဲပကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တၢ်နးတၢ်ဖှီၣ်တၢ်ဘၣ်ယိၣ်ဘၣ်ဘီန့ၣ် ပအိၣ်ဒီးပကစၢ်ယ့ၣ်ၡူးခရံာ်လၢအမူ လၢအဂဲၤဆၢထၢၣ်က့ၤလၢတၢ်မူ တၢ်သံဒီးမူဝဲလီၤထူလီၤယိာ်တဂၤအံၤ မၤစၢၤပှၤသ့ လၢပတၢ်အိၣ်မူဝဲအပူၤန့ၣ်လီၤ. ဒီးခံဘီတဘီန့ၣ် ပဝဲကိးဂၤဒဲးပအိၣ်ဒီးတၢ်အိၣ်ခူသူၣ်အလီၢ်လီၤ. ပဝဲကိးဂၤဒဲးပအိၣ်ဒီးတၢ်အိၣ်ခူသူၣ်အလီၢ်လီၤ. ဒ်ပတဲတ့ၢ်လံအသိး ပှၤကီၢ်ပယီၤဖိ လီၤဆီဒၣ်ပှၤသးစၢ်ဖိသ့ၣ်တဖၣ်အါဒံအါဂၤ ပှၤဃ့ၢ်အိၣ်ခူသူၣ် ပှၤဟးထီၣ်ကွံာ်လၢတၢ်လီၢ်ဂၤလီၤ. တၢ်လၢ Facebook န့ၣ် ပာ်ဖျါဒၣ်ပှၤသးစၢ် ဟးထီၣ်ဆူထံဂၤကီၢ်ဂၤ အါန့ၢ်အဆး 400, အါန့ၢ်နီၢ်မၢၢ် 400 ခီဖျိလၢတၢ်မၤအသးဒ် လၢပှၤသးစၢ်သ့ၣ်တဖၣ်ကဘၣ်နုာ်လီၤလၢသုအဂီၢ်န့ၣ်လီၤ. စီၤဒၤဝံးစ့ၢ်ကီး ပာ်ဖျါထီၣ်တၢ်အိၣ်ခူသူၣ်အလီၢ်န့ၣ်လီၤ. စီၤဒၤဝံးအတၢ်ခူသူၣ်အလီၢ်န့ၣ် တမ့ၢ်အနီၢ်ဘၣ်, တမ့ၢ်အတၢ်သ့ၣ်ညါဘၣ်, တမ့ၢ်အတၢ်အိၣ်တၢ်ယၢၤဘၣ်, တမ့ၢ်အတံၤသကိးတဖၣ်ဘၣ်, တမ့ၢ်အသုးမုၢ်သံၣ်ဘိသ့ၣ်တဖၣ်ဘၣ်. အဝဲဒၣ်ပာ်ဖျါအတၢ်အိၣ်ခူသူၣ်အလီၢ်န့ၣ် မ့ၢ်ဒၣ်ကစၢ်ယွၤလီၤ. ဖဲအဝဲစံးဝဲဒၣ် ဖဲစံးပတြၢၤ 61 အဆၢဖိ 3, အဂ့ၢ်ဒ်အံၤ, နမ့ၢ်ယတၢ်ပူၤဖျဲးအလီၢ် တၢၣ်ထီခၢၣ်သနၢၣ်လၢယဒုၣ်ယဒါအမဲာ်ညါလီၤ. အဂ့ၢ်ဒ်အံၤ, နမ့ၢ်ယတၢ်ပူၤဖျဲးအလီၢ် တၢၣ်ထီခၢၣ်သနၢၣ်လၢယဒုၣ်ယဒါအမဲာ်ညါလီၤ. You are my refuge, a high tower where my enemies can never reach me န့ၣ်လီၤ. ကစၢ်ယွၤမ့ၢ်တၢ်အိၣ်ခူသူၣ်အလီၢ် လၢအလီၤကမၢကမၣ်လၢပဝဲဒၣ်ပှၤခရံာ်ဖိသ့ၣ်တဖၣ်အဂီၢ်န့ၣ်လီၤ. လၢအပူၤကွံာ် တဘျုးနံၣ်လၢပထံၣ်တၢ်ဆူ ဖဲပှၤပၢၢ်ဆၢတၢ်သ့ၣ်တဖၣ်အိၣ်အကျါန့ၣ် ပှၤပၢၢ်ဆၢတၢ်လၢပသ့ၣ်ညါအမံၤလၢပဒိၣ်စ့ၣ်မီၣ်အိၣ်ဝဲဒၣ်တဂၤ အဝဲဒၣ်တဲတၢ်လဲၤခီဖျိန့ၣ် မ့ၢ်ဝဲဒၣ်တနံၤန့ၣ် ပှၤသုးဖိရၢဟဲဃုဖီၣ်အီၤ ဘၣ်ဆၣ်န့ၣ် အဝဲဒၣ်အိၣ်ဒၣ်လၢ အဟံၣ်ဒီဖီလာ် ဆ့ၣ်နီၤဒၣ်လၢအစုၣ်ပူၤန့ၣ်လီၤ. မံနီၤဒၣ်လၢအစုၣ်ပူၤ ဘၣ်ဆၣ်န့ၣ်သုးဖိရၢဟဲကွၢ်ဃုတၢ် ဘၣ်ဆၣ်တထံၣ်အီၤ ကစၢ်ယွၤမၤဘံၣ်မၤဘၢအီၤ လီၤလိၢ်လီၤလးအဃိ အဝဲဒၣ်အသးသမူပူၤဖျဲးဝဲဒၣ်န့ၣ်လီၤ. ဒီးဖဲအပူၤကွံာ်စှၤနံၣ် ပှၤလၢပသ့ၣ်ညါတဂၤလၢအမ့ၢ်ပဒိၣ်အဲလၣ်စ့ၣ်ဘျီ အဲလၣ်သၣ်ဘျီ အဝဲဒၣ်မ့ၢ်ပှၤတဂၤလၢအမၤစံးဘှါယ့ ဒီး အဝဲဒၣ်မၤဘၣ်ဃးလၢသ့ၣ်ဧိၤဝၣ်ဧိၤ လီၢ်ဂာ်သ့ၣ်ဧိၤဝၣ်ဧိၤ အါမး ဒီးတနၤန့ၣ် ပှၤဘၣ်မူဘၣ်ဒါရၢန့ၣ် လၢ ဌာနဆိုင်ရာ အါမး ဟဲဆူအဟံၣ် လၢကဃုအသ့ၣ် လၢအမ့ၢ်တရားမဝင်သ့ၣ်တဖၣ်လီၤ. ပဒိၣ်အဲလၣ်သၣ်ဘျီဝဲဒၣ်အုၣ်အသးလၢတၢ်လၢမၤသ့န့ၣ်မ့ၢ်ဒၣ်ထုကဖၣ်သပှၢ်ပှၢ်လီၤ. အဃိဖဲပှၤဘၣ်မူဘၣ်ဒါသ့ၣ်တဖၣ် ဟဲဃုအသ့ၣ်အခါန့ၣ် အသ့ၣ်ရၢန့ၣ်အိၣ်ဒၣ်လၢတၢ်ပျီပူၤရှဲရှဲလဲလဲ လၢပှၤထံၣ်သ့လီၢ်လီၤ. ဘၣ်ဆၣ်ပှၤလၢဟဲဃုတၢ်ရၢန့ၣ် တထံၣ်အသ့ၣ်ဘၣ်. အဃိဒီးဘၣ်က့ၤဝဲဒၣ်န့ၣ်လီၤ. အဃိအဝဲဒၣ်ပာ်ဖျါကစၢ်ယွၤမ့ၢ်ပတၢ်အိၣ်ခူသူၣ်အလီၢ် ပတၢ်သဒၢအလီၢ် ဖဲပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲအခါန့ၣ်လီၤ. ဒ်န့ၣ်အသိးလၢ Facebook ပူၤန့ၣ်ပာ်ဖျါဒၣ် ပှၤသုးဖိတဂၤလၢလဲၤဒုးတၢ်လၢ Afghanistan န့ၣ် ဖဲအဝဲဒၣ်မူဒါလီၤဘၣ်အခါန့ၣ် ပှၤအကြမ်းဖက်သမားရၢဟဲဒုးအီၤ, ဟဲဆူအအိၣ်ဒီးဒုးအီၤ, ဒီးတၢ်လၢအဝဲဒၣ်မၤသ့န့ၣ်မ့ၢ်ဒၣ် ဒ်မ့ၢ်ပှၤခရံာ်ဖိအသိးန့ၣ် ထုကဖၣ်ဝဲဒၣ်န့ၣ်လီၤ. ဒီးခီဖျိလၢအဝဲဒၣ်ထုကဖၣ်အဃိန့ၣ် Marine အသုးဖိ ဟဲပၢၢ်ထီၣ်သၢဂၤ, ဒီးဟဲဒီး တုၤမ့ၢ်အကြမ်းဖက်သမားရၢထံၣ်ဘၣ် သုးဖိဟဲဒီးအဝဲမ့ၢ်သ့ၣ်ဃ့ၢ်ကွံာ်ဝဲဒၣ်လီၤ. ဒီးလၢခံက့ၤဒီးအဝဲဒၣ်စုံစမ်းယဲတၢ်ဂ့ၢ်တၢ်ကျိၤဒီးပှၤတဲအီၤလၢ တၢ်လီၢ်ဖဲအံၤန့ၣ် Marine သုးဖိတအိၣ်နီတဂၤဘၣ်. အဃိဒီးအဝဲဒၣ်သ့ၣ်ညါဝဲဒၣ်လၢမ့ၢ်ဒၣ်ကစၢ်ယွၤပျၢ်လီၤ မူခိၣ်ကလူးလၢကအုၣ်က့ၤခီၣ်က့ၤအီၤလၢအကြမ်းဖက်သမားသ့ၣ်တဖၣ်အစုပူၤန့ၣ်လီၤ. အဃိပထံၣ်ဘၣ်လၢကစၢ်ယွၤန့ၣ် ဒိးန့ၢ်ဆူၣ်န့ၢ် ပသးသမူအတၢ်ကီတၢ်ခဲအတၢ်မၤပျံၤမၤဖုးသ့ၣ်တဖၣ်ခဲလၢာ်န့ၣ်လီၤ. ကတိၤဒိ 18 အဆၢဖိ 10, ယွၤအမံၤမ့ၢ်တၢၣ်ထီခၢၣ်သနၢၣ်လီၤ. ပှၤတီပှၤလိၤန့ၣ်ဃ့ၢ်နုာ်ဆူအပူၤ ဒီးပူၤဖျဲးဝဲဒၣ်လီၤ. အဃိပမ့ၢ်ဃ့ၢ်ဆူကစၢ်ယွၤအအိၣ်န့ၣ် ပပူၤဖျဲးဒီးတၢ်ကီတၢ်ခဲ တၢ်ဘၣ်ယိၣ်ဘၣ်ဘီသ့ၣ်တဖၣ်န့ၣ်လီၤ. တဘီတဘီ ပဝဲဒၣ်ကိးဂၤဒဲး ပဘၣ်ဘျုးဘၣ်ဖှိၣ်လၢတၢ်အိၣ်ခူသူၣ်အလီၢ်လီၤ. ပဝဲဒၣ်ကိးဂၤဒဲး ပဘၣ်ဘျုးဘၣ်ဖှိၣ်လၢတၢ်အိၣ်ခူသူၣ်အလီၢ်လီၤ. All of us can benefit from a hiding place. All of us can benefit from a hiding place. ပဝဲကိးဂၤဒဲး ပဘၣ်ဘျုးဘၣ်ဖှိၣ်သ့လၢတၢ်အိၣ်ခူသူၣ်အလီၢ်န့ၣ်လီၤ. စီၤဒၤဝံးအုၣ်အသးလၢတၢ်အိၣ်မူအပူၤလၢအဝဲ မ့ၢ်ပှၤတဂၤလၢဘၣ်ဃ့ၢ်ကွံာ်လၢတၢ်အိၣ်မူဝဲအပူၤ, ဘၣ်ဆၣ်န့ၣ် စီၤစီလူးအီၤလူၤမၤသံအီၤသပှၢ်ပှၢ်, ဘၣ်ဆၣ်စီၤဒၤဝံး ခီဖျိလၢပာ်ဂံၢ်ပာ်လၢကစၢ်ယွၤအဃိဒီး ကစၢ်ယွၤမၤပူၤမၤဖျဲးအီၤ လီၤလိၢ်လီၤလးန့ၣ်လီၤ. အဃိဒီး ပဝဲဒၣ်သ့ၣ်တဖၣ် ပဘၣ်ဘျုးဘၣ်ဖှိၣ်လၢပတၢ်အိၣ်ကူသူၣ်အလီၢ် သ့ဝဲဒၣ်ခီဖျိလၢ ပတၢ်ရ့လိာ်ဘၣ်ထွဲဒီး ကစၢ်ယွၤန့ၣ်လီၤ. တၢ်ရ့လိာ်ဘၣ်ထွဲဒီးကစၢ်ယွၤမ့ၢ်တၢ်တခါလၢအကါဒိၣ်, ဒီးမ့ၢ်တၢ်တခါလၢ ကစၢ်ယွၤဘၣ်သူၣ်ဘၣ်သး အါန့ၢ်ဒံး ပထီၣ်သရိာ်စိမိၤမ့ၢ်ဂ့ၤ, ပမၤဂ့ၤမၤဝါတၢ်မ့ၢ်ဂ့ၤ, ပဟ့ၣ်တၢ်မၤဘူၣ်တၢ်ဆံဆဲၣ်ပူတပူမ့ၢ်ဂ့ၤ, အါန့ၢ်ဆံဆဲၣ်ပူတပူမ့ၢ်ဂ့ၤန့ၣ်လီၤ. ကစၢ်ယွၤကွၢ်ဝဲဒၣ်ပှၤအသးလီၤ. ကစၢ်ယွၤအဲၣ်ဒိးဒၣ်လၢပကရ့လိာ်ဘၣ်ထွဲဒီးအီၤတံၢ်တံၢ်လီၤ. စီၤဒၤဝံးမ့ၢ်ပှၤတဂၤလၢအရ့လိာ်ဘၣ်ထွဲဒီး ကစၢ်ယွၤတံၢ်တံၢ်အဃိဒီး အဝဲဒၣ်ဘၣ်ဘျုးဘၣ်ဖှိၣ်လၢကစၢ်ယွၤ, ကစၢ်ယွၤမၤပူၤမၤဖျဲးအီၤထီဘိ, ကစၢ်ယွၤနဲၣ်အီၤထီဘိ, ဒီးအဝဲဒၣ်မ့ၢ်ကစၢ်ယွၤအတံၤအသကိးန့ၣ်လီၤ. အဃိဒီး လၢတၢ်အိၣ်ကူသူၣ်အလီၢ်အံၤ ပမ့ၢ်ရ့ဒီးကစၢ်ယွၤတံၢ်တံၢ်, ဒီးပမ့ၢ်ပာ်ကစၢ်ယွၤဒ်အမ့ၢ်တံၤသကိးတံၢ်တံၢ်န့ၣ် အဝဲဒၣ်စ့ၢ်ကီး ကပာ်ပှၤဒ်အမ့ၢ်တံၤသကိးတံၢ်တံၢ်, ဒီးကမၤစၢၤပှၤမၤပူၤမၤဖျဲးပှၤလၢတၢ်အၢတၢ်သီသ့ၣ်တဖၣ်လီၤ. ဒီးပမၤန့ၢ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤအဂၤတဘီန့ၣ် မ့ၢ်ဒၣ်ပပလၢၢ်ဘၣ်လၢကစၢ်ယွၤအတၢ်အိၣ်ဒီးပှၤန့ၣ်လီၤ. ပပလၢၢ်ဘၣ်လၢကစၢ်ယွၤအိၣ်ဒီးပှၤထီဘိလီၤ. ကစၢ်ယ့ၣ်ၡူးခရံာ်စံးဝဲဒၣ် ကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤလၢတၢ်အစိၤကတၢၢ်န့ၣ်လီၤ. ကစၢ်ယွၤန့ၣ်တအိၣ်ယံၤဒီးပှၤဘၣ်, အိၣ်ဘူးဒီးပှၤထီဘိန့ၣ်လီၤ. ဖဲတဂီၤညါအံၤန့ၣ် ပဖးဘၣ်ဃးဒီး တၢ်ဖးသကိးလံာ်စီဆှံန့ၣ် ထါစံးပတြၢၤ 139 ဒုးနဲၣ်ပှၤလၢကစၢ်ယွၤအိၣ်ဘူးဒၣ်ဒီးပှၤထီဘိန့ၣ်လီၤ. အဃိသတးဒီး လၢတၢ်အိၣ်ခူသူၣ်အလီၢ်န့ၣ် ဖဲပအိၣ်ပူၤတပူၤလၢ်လၢ်န့ၣ် ပမ့ၢ်ပဘၣ်ပသ့ၣ်ညါလၢကစၢ်ယွၤမ့ၢ်ကစၢ်တဂၤလၢအိၣ်ဘူးဒီးပှၤထီဘိ, ကစၢ်ယွၤန့ၣ်လၢမၤစၢၤပှၤထီဘိလီၤ. ကစၢ်ယ့ၣ်ၡူးခရံာ်စံးဝဲဒၣ် ပှၤလၢ ဝံတၢ်ယိးတၢ်ဃၢၤဒီး ဝံတၢ်ယိးတၢ် တၢ်ဘှံးအသးဒီးဝံတၢ်ယိးတၢ်ဃၢၤခဲလၢာ်သ့ၣ်သု, ဟဲဆူယအိၣ်တက့ၢ်, ဒီးယကဒုးအိၣ်ဘှံးသုလီၤ. ကစၢ်ယွၤ လၢအိၣ်ဘူးဒီးပှၤထီဘိတဂၤအံၤ မ့ၢ်ကစၢ်လၢအဲၣ်ဒိးမၤစၢၤပှၤ လၢပတၢ်အိၣ်မူအပူၤထီဘိန့ၣ်လီၤ. ကစၢ်ယွၤ ဖဲပလဲၤဆူကစၢ်ယွၤအအိၣ် လၢကမၤဘံၣ်မၤဘၢပှၤန့ၣ် အဝဲဒၣ်အိၣ်ဒီးပှၤ ဒီးကဟုကယာ်ပှၤလၢပတၢ်အိၣ်မူအပူၤန့ၣ်လီၤ. ထါစံးပတြၢၤ 46 အဆၢဖိ 1, ယွၤမ့ၢ်ယတၢ်ပူၤဖျဲးအလီၢ်ဒီးယဂံၢ်ယဘါလီၤ. လၢတၢ်ကိၢ်တၢ်ဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤအလီၤဆီဒၣ်တၢ်လီၤ. ကစၢ်ယွၤမ့ၢ်ကစၢ်တဂၤလၢအံးထွဲကွၢ်ထွဲပှၤ လီၤလိၢ်လီၤလးလၢပတၢ်အိၣ်မူအပူၤအဃိ ကွၢ်ဖဲပအိၣ်တပူၤလၢ်လၢ်န့ၣ် ပပျံၤတၢ်ပဘၣ်ယိၣ်တၢ်အလီၢ်တအိၣ်ဘၣ်. လၢအဂၤတဘီန့ၣ် ပမၤန့ၢ်တၢ်ဘျုးတၢ်ဖှိၣ် လၢပဃ့ၢ်ဆူတၢ်အိၣ်ခူသူၣ်အလီၢ်န့ၣ် မ့ၢ်လၢပသ့ၣ်ညါနၢ်ပၢၢ်ကစၢ်ယွၤအတၢ်ပာ်သူၣ်ပာ်သးလီၤမး. We gain God's perspective. ပသ့ၣ်ညါအါထီၣ်ကစၢ်ယွၤအတၢ်ပာ်သူၣ်ပာ်သးလီၤ. ပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ပတၢ်ထံၣ်တဒ်သိးကစၢ်ယွၤအတၢ်ထံၣ်ဘၣ်. အခဲပအဲၣ်ဒိးလၢသုးအၢသုးသီတဖုအံၤကလီၤပှီၢ်, ပဃ့တ့ၢ်လံဖးယံာ်ယံာ် ဘၣ်ဆၣ်တုၤခဲကနံၣ်အံၤ တလီၤပှီၢ်တဟးဂီၤဒံးဘၣ်. ဖဲယၡါယၤ 55 အဆၢဖိ 8, ယတၢ်ဆိကမိၣ်တမ့ၢ်ဘၣ်သုတၢ်ဆိကမိၣ်ဘၣ်, ဒီးသုကျဲတမ့ၢ်ဘၣ်ယကျဲဘၣ်. ကစၢ်ယွၤအတၢ်ဆိကမိၣ်လၢပဝဲပှၤဟီၣ်ခိၣ်ဖိအတၢ်ဆိကမိၣ်န့ၣ် တဒ်သိးဘၣ်. အဃိ ပဘၣ်သ့ၣ်ညါလၢပဘၣ်အၢၣ်လီၤကစၢ်ယွၤအတၢ်ဘၣ်အသး, ပဘၣ်ထံၣ်သ့ၣ်ညါကစၢ်ယွၤအတၢ်ဆိကမိၣ် လၢပဝဲဒၣ်ပှၤဟီၣ်ခိၣ်ဖိ ပဆိကမိၣ်တုာ်တထီၣ်ဘးဘၣ်န့ၣ်လီၤ. ထါစံးပတြၢၤ 118 အဆၢဖိ 8, တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပှၤကညီတက့ၢ်လီၤ. တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပဒိၣ်ဖးဒိၣ်တက့ၢ်လီၤ. အဃိဒီးဖဲပအိၣ်လၢတၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီအလီၢ်န့ၣ် အဂ့ၤကတၢၢ်န့ၣ်မ့ၢ်ဒၣ် ပကဃ့ၢ်ဆူကစၢ်ယွၤအအိၣ်လၢမ့ၢ် our hiding place, ပတၢ်အိၣ်ခူသူၣ်အလီၢ် ပတၢ်တဒၢအလီၢ်န့ၣ်လီၤ. ပတၢ်တိာ်ထူဒုးသန့ၤထီၣ်ယပှၤလၢ ယပာ်လီၤယွၤလၢယမဲာ်ညါတထံၣ်ဃီလီၤ. မ့ၢ်အိၣ်လၢယစုထွဲဒီးယထူတဝးဘၣ်. ကစၢ်ယွၤ ပမ့ၢ်ပာ်လီၤလၢမဲာ်ညါသၢပျၢၤဒီး ပပျံၤတၢ် ပဘၣ်ယိၣ်တၢ်အလီၢ်တအိၣ်ဘၣ်လၢဆၢကတီၢ်အကီအခဲ ဒ်သ့ၣ်တဖၣ်စ့ၢ်ကီးန့ၣ်လီၤ. အဃိတနံၤညါတၢ်ကစီၣ်ဒုးသန့ၤထီၣ်ပှၤလၢ ပအိၣ်ဒီးတၢ်ခူသူၣ်အလီၢ်, တမ့ၢ်လၢပဘၣ်ဃ့ၢ်လၢကီၢ်ဆၢဘၣ်, တမ့ၢ်လၢ ပဘၣ်လဲၤအိၣ်လၢပဘူးပတံၢ်ဆွေမျိုးလၢအိၣ်လၢတၢ်လီၢ်ယံၤသ့ၣ်တဖၣ်အအိၣ်ဘၣ်. မ့မ့ၢ်တခီပတၢ်အိၣ်ခူသူၣ်အလီၢ်န့ၣ် မ့ၢ်ဒၣ်ဘူးဘူးတံၢ်တံၢ်လၢအမ့ၢ် ပကဃ့ၢ်ဆူကစၢ်ယွၤအအိၣ်န့ၣ်လီၤ. ကစၢ်ယွၤအဘျုးအဖှိၣ်လၢပှဲၤလၢပဂီၢ်ထီဘိန့ၣ်လီၤ. တၢ်လၢတၢ်ကတိၤတၢ်ဘျုးတၢ်ဖှိၣ် grace, ကိၣ်လၤဝါတၢ်ကတိၤ grace တၢ်ဘျုးတၢ်ဖှိၣ်န့ၣ် ပသ့ၣ်ညါကိးနီၢ်ဂၤဒဲးလၢအမ့ၢ် တၢ်တခါလၢပမၤန့ၢ်ကလီ, တၢ်တခါလၢပတကြၢးဘၣ်ဆၣ်ပမၤန့ၢ် ပမၤန့ၢ်တၢ်အုၣ်က့ၤခီၣ်က့ၤခီလီၤ. ခီဖျိလၢကစၢ်ယ့ၣ်ၡူးခရံာ်ဟဲတူၢ်သံတၢ်လၢပဂီၢ်ဒီးပနာ်အီၤဒ်အမ့ၢ်တၢ်အုၣ်က့ၤခီၣ်က့ၤကစၢ်အဃိန့ၣ်လီၤ. လၢလံာ်စီဆှံအသီ တကတြူၢ်အပူၤန့ၣ် တၢ်ကတိၤ grace တၢ်ဘျုးတၢ်ဖှိၣ်န့ၣ် ဖျါတကးန့ၢ်ဘၣ် ဘျီ 170 ဘၣ်န့ၣ်လီၤ. အဃိပဝဲဒၣ်လၢတၢ်ကီတၢ်ခဲအဆၢကတီၢ်, မ်ပကမ့ၢ်ပှၤသ့ၣ်တဖၣ်လၢ လဲၤဆူပတၢ်အိၣ်ခူသူၣ်အလီၢ်လၢမ့ၢ်ကစၢ်ယွၤအအိၣ်လၢကမၤစၢၤပှၤထီဘိလၢ ပတၢ်အိၣ်မူဝဲအပူၤန့ၣ်တက့ၢ်. Billy Graham အသကိးတဂၤလၢအမံၤမ့ၢ် George Beverly ဟံၣ်, ပှၤသးအံၤတၢ်စဲးနီၤ, ဖဲအဝဲမၤစၢၤ Billy Graham ဖဲအမၤ crusade တဘျီလၢ်လၢ်န့ၣ်, ပှၤသံကွၢ်အီၤ နသ့ၣ်ညါကစၢ်ယွၤထဲလဲၣ်. ဒီးအဝဲဒၣ်စံးဆၢဒၣ်, ယတသ့ၣ်ညါကဲၣ်ဆိးဘၣ်, ဘၣ်ဆၣ်တၢ်လၢယသ့ၣ်ညါဘၣ်ဃးဒီးကစၢ်ယွၤန့ၣ် အဝဲဒၣ် ဆီတလဲယတၢ်အိၣ်မူဝဲန့ၣ်လီၤ. အဃိ ပဝဲဒၣ်ပှၤခရံာ်ဖိသ့ၣ်တဖၣ်, ပှၤသူၣ်စၢ်သးဘီသ့ၣ်တဖၣ်လၢဘၣ်ဃ့ၢ်လၢသးသမူအဂီၢ်သ့ၣ်တဖၣ်, မ့ၢ်တသ့ၣ်ညါနၢ်ပၢၢ်ကစၢ်ယွၤအါအါဂီၢ်ဂီၢ် လၢလၢပှဲၤပှဲၤဘၣ်ဆၣ်န့ၣ်, တၢ်လၢသ့ၣ်ညါဝဲသ့န့ၣ် မ့ၢ်ဒၣ် မ့ၢ်နာ်ကစၢ်ယွၤ ပာ်ဂံၢ်ပာ်လၢကစၢ်ယွၤသၢပျၢၤဒီး ကစၢ်ယွၤကဆီတလဲဝဲမ့ၢ်သ့ၣ် ပတၢ်အိၣ်မူဝဲန့ၣ်လီၤ. အဃိအလီၢ်အိၣ်လၢပကဘၣ်မၤသ့ၣ်ညါလီၤတံၢ် ကစၢ်ယွၤန့ၣ် မ့ၢ်မတၤတဂၤလဲၣ်လၢပတၢ်အိၣ်မူဝဲအပူၤန့ၣ်လီၤ. ဒ်စီၤဒၤနံးယ့လးဒီးအသကိးသ့ၣ်တဖၣ်, ဒီးဒ်စီၤယိၤသးသ့ၣ်တဖၣ် ဘၣ်လဲၤအိၣ်လၢတခီထံတခီကီၢ်, တဘူးဒီးအတံၤသကိး ဟံၣ်ဖိဃီဖိသ့ၣ်တဖၣ်, ဘၣ်ဆၣ်မ့ၢ်ပှၤသ့ၣ်တဖၣ်လၢပာ်ဂံၢ်ပာ်ဘါကစၢ်ယွၤ နာ်ကစၢ်ယွၤဂၢၢ်ကျၢၤကျၢၤ, အိၣ်မူဒ်တၢ်ဘၣ်ကစၢ်ယွၤအသးအဃိသတးဒီး ကစၢ်ယွၤ တဒီဒါအဝဲမ့ၢ်သ့ၣ်, မၤစၢၤအဝဲမ့ၢ်သ့ၣ်, စိာ်ခီဖျိမ့ၢ်ဝဲသ့ၣ်လၢတၢ်ကီတၢ်ခဲသ့ၣ်တဖၣ် တဆီဘၣ်တဆီကဲထီၣ်ပှၤလုၢ်ဒိၣ်ပှ့ၤဒိၣ် ပှၤဖးဒိၣ်လၢကစၢ်ယွၤအဂီၢ်လၢပှၤအါဂီၢ်အသိးန့ၣ်, ဆၢဂ့ၤဆၢဝါဘၣ် လီၤဆီဒၣ်တၢ် ပှၤသူၣ်စၢ်သးဘီၣ်သ့ၣ်တဖၣ် လၢအိၣ်လၢတၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်, မ်ကမ့ၢ်ပှၤသ့ၣ်တဖၣ်လၢ ဆၢထၢၣ်ဂၢၢ်ကျၢၤလၢတၢ်စူၢ်တၢ်နာ် လၢတၢ်သကဲးပဝးလၢအဂ့ၤ, လၢမုၢ်ကိၢ်တနံၤန့ၣ် ကစၢ်ယွၤကပာ်ဒိၣ်ပာ်ထီဝဲမ့ၢ်သ့ၣ်လၢတၢ်အိၣ်မူဝဲအပူၤန့ၣ်လီၤ. ထါစံးပတြၢၤ 36 အဆၢဖိ 10, ပှၤလၢသန့ၤသးလၢယွၤန့ၣ် တၢ်ဘျုးတၢ်ဖှိၣ်ကအိၣ်ဝးတရံးအီၤန့ၣ်လီၤ. မ်တၢ်ဘျုးတၢ်ဖှိၣ်ကဘၣ်ပဝဲဒၣ်ပှၤလၢအဲၣ်ယွၤပျံၤယွၤ, ပှၤလၢအဃ့ၢ်ဆူကစၢ်ယွၤအတၢ်အိၣ်သဒၢလီၢ်ကိးနီၢ်ဂၤဒဲးတက့ၢ်.